အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ July 17 သီ 2026 ဟါလီၤခီ တၢ်ကစီၣ်လၢယတဲအီၤသၢဘိတဘိလၢဟးဝဲအံၤမ့ၢ်နီၤ. အဝဲဖဲအံၤန့ၣ် တမူတကိးသ့ၣ် ယကတဲန့ၢ်ဝဲဒၣ် ပကတဲလိာ်သးတၢ်ကစီၣ် တၢ်ပိာ်ထွဲဘၣ်ဃးလၢမဟါကအု Russia အကဘီယူၤလၢပကိးဝဲဒၣ် Doomsday plane မ့ၢ်နီၤ, ကဘီယူၤလၢပကိးဝဲဒၣ် TP-214 ကဘီယူၤလၢပကိးဝဲဒၣ် Doomsday plane အဂ့ၢ်န့ၣ် အါထီၣ်တစဲးဖိ, ဒီးပှၤဟဲတဲဝဲဒၣ်လၢအဂ့ၢ်အါထီၣ်အါထီၣ်တစဲးဖိဒီး ယကွၢ်ကွၢ်လၢယမၤန့ၢ်အါထီၣ် information တစဲးဒီး ပအဲၣ်ဒိးဟဲတဲလိာ်သးမ့ၢ်နီၤ, ပကသ့ၣ်ညါထွဲဝဲဒၣ်လၢမုၢ်မဆါတနံၤညါအံၤ ကဲ တၢ်တခါဒ်န့ၣ် အကဘၣ်ဃးဝဲဒၣ်လၢ Iran အတၢ်ဒုးသနာ်က့ ပကတဲလၢဘၣ်ဃးဝဲဒၣ်လၢကဘီယူၤတဘ့ၣ်မ့ၢ်လဲၤတၢ်မနုၤ အလဲၤမၤတၢ်မနုၤလဲၣ်, အတၢ်ပညိၣ်အိၣ်တၢ်မနုၤလဲၣ်, ဒီးအဝဲလဲၤကဒီးဝဲဒၣ်လၢ ပံၤက့လၢတရူးကီၢ်လဲၤတၢ်မနုၤလဲၣ်န့ၣ် ပကတဲသ့ၣ်ညါလိာ်သးအါထီၣ်ဝဲဒၣ်လၢကဘီယူၤတခါအံၤအဂ့ၢ်တစဲးဖိ, ဒီးပမ့ၢ်သ့ၣ်ညါဝဲဒၣ်ကဘီယူၤတခါအံၤအဂ့ၢ်အါထီၣ်တစဲးဖိကဒီးန့ၣ် ကဘီယူၤတရၢအံၤတုၤလၢတၢ်ထုးထီၣ်သူအီၤလံဘျီဒ်န့ၣ် အတမ့ၢ်တၢ်ကလီကလးလၢၤဘၣ်, ဒီးအတယူၤထီၣ်ကြီကြီဘၣ်, ဒ်သိးပတဲကဘီယူၤသ့ၣ်တဖၣ်န့ၣ် အတယူၤကြီကြီဘၣ် ဒီးဖဲမဟါကအု Russia အကဘီယူၤ 214PU အကဲဝဲဒၣ်ကဘီယူၤလၢ Doomsday plane ဒီး VIP ထဲဒၣ် VIP ဒိးဝဲဒၣ်လီၤ, ခိၣ်နၢ်လၢဒိၣ်ထီၣ်ဒိးဝဲဒၣ်န့ၣ်လီၤ. ဒီးတုၤလၢအဝဲသ့ၣ်မ့ၢ်ဒိးထီၣ်ဝဲလံဘျီဒ်န့ၣ် မၤတၢ်မနုၤလဲၣ်, စံးတၢ်န့ၣ် ပမ့ၢ်တဲတၢ်ကတိၤလၢပတဲညီနုၢ်အီၤဒ်န့ၣ် အကဲဟီၣ်ခိၣ်အစိၤကတၢၢ် ဟီၣ်ခိၣ်အစိၤကတၢၢ်န့ၣ်ဒီး ပှၤကတဲအခီပညီဂၤမံၤဂၤမံၤ နာ်က့လၢတခါဒီး အဲၣ်ဒိးတဲလၢအဝဲဒၣ်လၢ the end of the world စံးတၢ်န့ၣ် ဖဲလၢဟီၣ်ခိၣ်ချၢဘၣ်တၢ်မၤဟးဂီၤကွံာ်အီၤလၢတၢ်စုတၢ်ကဝဲၤလၢအအၢသီဃၢ ဒ်သိးလၢ nuclear န့ၣ် အပိၢ်စၢ်န့ၣ် လီၤဂာ်သိးလၢပှၤလၢအပူၤဖျဲးသ့ဝဲဒၣ်လၢ nuclear တမ့ၢ်ခးတစဲးတမှဲၤဘၣ်နီၤ ကီၢ်တဘ့ၣ်ဘ့ၣ်ခးကၠိလီၤသးလၢ nuclear န့ၣ် ပှၤလၢအပူၤဖျဲးန့ၣ် ကမ့ၢ်ဒၣ်ပှၤလၢအဒိးဘၣ်ဝဲဒၣ်ကဘီယူၤတခါအံၤန့ၣ်လီၤ. အဃိန့ၣ် ကဘီယူၤတခါအံၤန့ၣ် အရ့ဒိၣ်ထဲလဲၣ် တုၤလၢအမ့ၢ်ဟူးထီၣ်မၤဟူးမၤဝးထီၣ်အသးဒီးဒံးဆ့ဝူဝါထီၣ်သးလံဘျီဒ်န့ၣ် ပဘၣ်အိၣ်ခိးကွၢ်ကၠူၣ်ဝဲဒၣ်လၢတၢ် မနုၤကမၤထီၣ်အသးလဲၣ်, ဒီးအတယူၤကြီကြီဘၣ်ဒ်သိးပတဲန့ၣ်, ဒီးဖဲဖဲယကတဲဝဲဒၣ်တစဲးဖိနီၤ အဝဲအံၤလၢပှၤဒိဝဲဒၣ် video ဖဲလၢ 12 နၣ်ရံၣ်အတီၢ်ပူၤလၢကၠီၣ်လီၤဝဲဒၣ်လၢ Iran ဝ့ၢ်ခိၣ် Tehran ဒီးကၠီၣ်လီၤဖဲန့ၣ်လီၤ, တဟးထီၣ်ဘၣ် တလဲၤနီတပူၤဘၣ်. ဒီးကဘီယူၤတခါအံၤန့ၣ် နကထံၣ်ဝဲဒၣ်လၢအ window တအိၣ်ဘၣ်, အလီၤဆီန့ၢ်ဝဲဒၣ်ကဘီယူၤမုၢ်ဆ့ၣ်မုၢ်ဂီၤလၢပှၤဒိးအီၤ, အိၣ်ဝဲဒၣ်ဒီး window ကျဲဟဲထီၣ်ကျဲဟးထီၣ်နီၤ. သနာ်က့နီၤ Russia န့ၣ် အအိၣ်ဝဲဒၣ်ဒီးအကဘီယူၤလၢပကိးဝဲဒၣ် Doomsday plane န့ၣ် ပှဲၤဘ့ၣ်လဲၣ် လွံၢ်ဘ့ၣ် လွံၢ်ဘ့ၣ် ဒ်သိးလၢအမဲရကၤလီၤ အမဲရကၤတၢ်အိၣ်လွံၢ်ဘ့ၣ် အမဲရကၤနာ်က့န့ၣ် အိၣ်စ့ၢ်ကီးဝဲဒၣ်ဒီး Doomsday plane န့ၣ် လွံၢ်ဘ့ၣ် Russia တၢ်အိၣ်လွံၢ်ဘ့ၣ် သနာ်က့ Russia န့ၣ် အဝဲသူဝဲဒၣ်ထဲ ခီပညီအသူအီၣ်ဝဲဒၣ်ထဲသၢဘ့ၣ်လီၤ အဝဲတဘ့ၣ်န့ၣ်တသူဝဲဘၣ်. မ့မ့ၢ်လၢအမဲရကၤဒ်န့ၣ် ready အသးလွံၢ်ဘ့ၣ်လၢာ်လီၤ. အဃိသတးန့ၣ် တမူတကိးသ့ၣ်စံးတၢ်ဒိ မုၢ်တနံၤ မုၢ်တနံၤမ့ၢ်နီၤ အမဲရကၤမ့ၢ်ဂ့ၤ Russia မ့ၢ်ဂ့ၤ မ့ၢ်ခးကၠိလီၤသးလၢ nuclear န့ၣ် ပှၤလၢအဒိးထီၣ်ဘၣ်ကဘီယူၤတခါလီၤ ကပူၤဖျဲးဝဲဒၣ် ကယူၤဝဲဒၣ်တၢ်ဖးဖီဖးထီၣ်ကံ လၢအကၠီၤစူၤယံာ်လီၤသးဒီး nuclear န့ၣ်လီၤ. အန့ၣ်တခါ ဒီးကဘီယူၤတခါအံၤအပူၤန့ၣ် အမၤအသးဒ်သိးလၢ ကဲ order လၢ စံးတၢ်ဒိ မုၢ်တနံၤလၢဟီၣ်ခိၣ်န့ၣ် မ့ၢ်ဒၣ်ခးဟးဂီၤလၢအဒိ ဟ့ၣ်တၢ်ဒိအမဲရကၤန့ၣ် Russia မ့ၢ်ခးမ့ၢ်ဧါ, Russia မ့ၢ်ခးလၢ nuclear ဘျီဒ်န့ၣ် နကွၢ်ဘူၣ်ဝဲလဲၣ်. ကဲ ဖဲကဘီယူၤဝဲန့ၣ် မ့ၢ်ယူၤထီၣ်လံဘျီဒ်န့ၣ် ကဲ order လၢဟီၣ်ခိၣ်ချၢ ဒ်သိးလၢ order လၢဟီၣ်ခိၣ်ချၢတၢ်ကလုၢ်လီၤဝဲဒၣ်အသိးန့ၣ် ပှၤလၢအအိၣ်ဝဲဒၣ်လၢကဘီယူၤပူၤ ကီၢ်ခိၣ်မ့ၢ်ဂ့ၤ ကီၢ်ခိၣ်ခံမ့ၢ်ဂ့ၤ ပှၤဘၣ်မူဘၣ်ဒါမ့ၢ်ဂ့ၤ သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အဝဲ order ကၠိဝဲဒၣ်လၢကဘီယူၤတဘ့ၣ်အပူၤသ့ၣ်ခဲလၢာ်လီၤ. မ့ၢ်ဘၣ်ဆဲးခးခိၣ်ခံကဒါဝဲဒၣ် အဒုၣ်အဒါလၢ nuclear န့ၣ် order လီၤလၢကဘီယူၤပူၤန့ၣ် စံးသး မၤသးဒ်သိးလၢဝဲၤလီၢ်ခိၣ်သ့ၣ်တခါလီၤ. ကဘီယူၤတဘ့ၣ်အပူၤန့ၣ် အမၤသးဒ်သိးလၢဝဲၤလီၢ်ခိၣ်သ့ၣ်တခါန့ၣ်လီၤ. ဒ်သိးလၢဟီၣ်ခိၣ်ချၢ ဒ်သိးလၢကီၢ်ပူၤ အဝဲ ဝဲၤလီၢ်ပတဲ မ့မ့ၢ် defense ဒီး defense Pentagon မ့ၢ်ဧါ, မ့မ့ၢ်ပဒိၣ်ရူ ပဒိၣ်ရူ မ့မ့ၢ်ဟံၣ်ဝါဒီးဟံၣ်ဝါတၢ်ကလုၢ်ဟဲလီၤဝဲဒၣ်လၢ ရူတ့သ့ၣ်တဖၣ်န့ၣ် အသ့အသိးန့ၣ် ဖဲလၢဟီၣ်ခိၣ်ချၢတၢ်မ့ၢ်မၤဟးဂီၤဝဲဒၣ်ရူသ့ၣ်တဖၣ်န့ၣ် ဝဲၤလီၢ်သ့ၣ်တဖၣ်န့ၣ်န့ၣ် ကဘီယူၤတဘ့ၣ်မ့ၢ်ယူၤထီၣ်ဝဲဒၣ်မ့ၢ်ပူၤန့ၣ် အဝဲ ခီပညီအိၣ်နာ်က့လၢတၢ်ဖးဖီနာ်က့န့ၣ် အမၤတၢ်သ့ဒံး order တၢ်သ့ဒံး အဲၣ်ဒိးတဲဝဲဒၣ်က့မ့ၢ်နီၤ မ့ၢ် Russia ကခးဆိ Russia ကခးဆိ အမဲရကၤ အမဲရကၤကခးဆိဝဲဒၣ် Russia ဒ်န့ၣ် ပတသ့ၣ်ညါဘၣ် လၢပတဲလိာ်သးအဒိလၢကဘီယူၤသ့ၣ်တဖၣ်န့ၣ် တၢ်သူအီၤဒ်လဲၣ် တၢ်သူအီၤဝဲဒၣ်လၢဆၢကတီၢ်အဝဲန့ၣ် ဒီးပတထံၣ်ဘၣ်ဝဲဒၣ်လၢ တၢ်တသူဘၣ်အီၤနီတဘျီဒံးဘၣ်လၢ လၢ ခီပညီ Russia ကီၢ်ခိၣ်ဒိးထီၣ်ဝဲဒၣ် ဒီးစံၣ်ဝဲဒၣ် nuclear ဒီးအမဲရကၤကီၢ်ခိၣ်ဒိးထီၣ်ဝဲဒၣ် ဒီးစံၣ်ဝဲဒၣ် nuclear attack သ့ၣ်တဖၣ်န့ၣ်ဒီး တအိၣ်ဘၣ်နီတဘျီဒံးဘၣ်. နာ်က့ ဘူးကအိၣ်ဘူးကအိၣ်န့ၣ် တဘျုးဘျီညါ လၢတၢ်ဒုးခုၣ်အစိၤမ့ၢ်ဂ့ၤ လၢအဝဲဒၣ် ပကိးဝဲဒၣ် Cuba nuclear crisis ဖဲန့ၣ်မ့ၢ်ဂ့ၤ မ့ၢ်နီၤ သနာ်က့ဒီး တဒိးဘၣ်ဒီးတသူဘၣ်ဒီးတခးဘၣ်န့ၣ်ထီၣ်တဘျီဘၣ်န့ၣ်လီၤ. ဒီးဖဲဖဲန့ၣ် ယကဒုးနဲၣ်ဝဲဒၣ် တၢ်ဂီၤနီၤ လၢအံၤအဝဲအံၤ အမဲရကၤတၢ်အပိၢ်စၢ်န့ၣ် ကလီၤဂာ်ဝဲဒၣ်ကဲကဲအံၤ ဒီးကဘီယူၤတခါန့ၣ် ဘၣ်နီၢ်နီၢ်န့ၣ် အဝဲသ့ၣ်တ့ဝဲဒၣ်အိၣ်ဝဲဒၣ်ဒီး window နာ်က့န့ၣ် ပမ့ၢ်တဲန့ၣ် တ့ဝဲဒၣ်ပတီၢ်ထီမး ဘၣ်မနုၤလဲၣ် ပမ့ၢ်တဲတုၤလၢအဝဲ အပူၤဖျဲးဝဲဒၣ်လၢ nuclear တၢ် attack nuclear အသဝံလံဘျီဒ်န့ၣ် အစံဝဲဒၣ်အတ့ဝဲဒၣ်အဂ့ၤထဲလဲၣ်ဒီး တလိၣ်တဲလၢအဂ့ၢ်လၢၤဘၣ်မ့ၢ်နီၤ ဒီးအဝဲအကတၢၢ်အမီလၢာ်ဝဲဒၣ်ဖဲန့ၣ်လီၤ လၢဂ့ၤဝဲဒၣ်ဒိၣ်မး နမ့ၢ်ကွၢ်ဝဲဒၣ်ဃဲးဃဲးန့ၣ် သမူသကိးသ့ၣ် မုၢ်ဆ့ၣ်မုၢ်ဂီၤ object adjust နီၤ အပှ့ၤဟီဒ်န့ၣ် 2026, 2025 န့ၣ်နီၤ တဘ့ၣ်န့ၣ်လီၤတဲာ်ဝဲဒၣ်တထ့မ့ၢ်နီၤ ကကွဲၢ်လွံၢ်ကယၤဘျဲၣ် လၢအပူၤန့ၣ် တၢ်အိၣ်လၢပှဲၤလီၤ ဒ်သိးပတဲန့ၣ် မုၢ်တနံၤလၢဟီၣ်ခိၣ်ချၢကီၢ်တဘ့ၣ်တၢ်မ့ၢ်မၤဟးဂီၤလံဘျီဒ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်လၢကဘီယူၤတဘ့ၣ်အပူၤနာ်က့န့ၣ် အပူၤဖျဲးလီၤ ဒီး order တၢ်ကဆဲးမၤတၢ်ကဆဲးကျိးဆဲးကျၢလိာ်သးသ့ၣ်ခဲလၢာ်လီၤမ့ၢ်နီၤ ဒီးအဝဲအ range အီၤန့ၣ် ဖးချ့ညါစ့ၢ်ကီး ဒီးအယူၤတၢ်န့ၣ် ပမ့ၢ်ကွၢ်ဝဲဒၣ် foot မ့ၢ်နီၤ အဝဲအယူၤတၢ်ကစီၤထီန့ၣ် ဖးထီညါ ဒီးကဘီယူၤမုၢ်ဆ့ၣ်မုၢ်ဂီၤန့ၣ် သမူသကိးသ့ၣ်အယူၤတၢ်န့ၣ် ပကတဲလၢ altitude န့ၣ် ဖဲခံကလးဘျဲၣ် ခံကလးဘျဲၣ်န့ၣ် နဒိးန့ၣ် နဖးပျံၤတၢ်လံ ဒီးဘၣ်ဆၣ်နာ်က့ ပမ့ၢ်တဲလၢကဘီယူၤ doomsday plane ဟီဒ်န့ၣ် special လီၤ. ပမ့ၢ်တဲလၢ special လီၤ နလဲၤထူၣ်သတြီၤန့ၣ် မတၤဒုးမးတဘၣ်လီၤ ပၢၢ်တုၤလၢအယူၤတၢ်ယံၤ တလိၣ်ဘိသိဘၣ်ဒီး 36 နၣ်ရံၣ်ပူၤန့ၣ် အ့စ့လီၤ ဒီးအဝဲဘိးဘၣ်သိ လၢအကိာ်ပူၤန့ၣ် အဝဲသ့ၣ်တ့ဝဲဒၣ်တၢ် ပတဲလဲၣ် သူဝဲဒၣ် technology သ့ၣ်တဖၣ်န့ၣ်န့ၣ် အမ့ၢ်သးယူၤဝဲဒၣ်လၢတၢ်ဖးဖီယူၤ ပာ်တရံးဟီၣ်ခိၣ်ဖျဲၣ် အဒိဒိဒီး မုၢ်တနံၤလၢပှၤမ့ၢ်ခးသးလၢ nuclear န့ၣ် တချုးလၢကၠီၣ်လီၤဘူၣ်ဒံးဘၣ်န့ၣ် ယူၤဝဲဒၣ်န့ၣ်ဒီနွံညါ အမဲရကၤတၢ်တမ့ၢ်နီၤ ယူၤဝဲဒၣ်လၢတၢ်ဖးဖီန့ၣ် တၢ်ဒီနွံန့ၣ် လဲၤတုၤဖဲလဲၣ် ဘၣ်ပာ်တရံးဝဲဟီၣ်ခိၣ်ဖျဲၣ်န့ၣ် ပာ်တရံးတုၤလၢ nuclear အသဝံသဝါသ့ၣ်န့ၣ် ကွၢ်လၢကြၢးကၠီၣ်လီၤဖဲလဲၣ်ဒီး အဝဲသ့ၣ်ကကၠီၣ်လီၤကွံာ်ဝဲဒၣ် ကန့ၣ်မျိုးန့ၣ်နီၤ very special လီၤ ပမ့ၢ်တဲ အဝဲအံၤလၢအမဲရကၤတၢ်န့ၣ် မၤသးက့ဒီးအဖီခိၣ်န့ၣ် နကထံၣ်ဝဲဒၣ်ဒီးအိၣ်ဒီးခိၣ်သၣ်ဃံပိာ်လိမိတဖျၢၣ်မ့ၢ်ဧါ သုကထံၣ်ဝဲဒၣ်အဝဲတၢ်တခါဒီးကဲဝဲဒၣ် Russia တၢ်ဖဲမဟါကအုပကိးဝဲဒၣ် Tu-214PU အဝဲတၢ်တဘ့ၣ်န့ၣ် မၤသးက့အံၤ ဒီးအဝဲအိၣ်ဝဲဒၣ်ဒီးခိၣ်သၣ်ဃံပိာ်လိမိ တၢ်ခိၣ်သၣ်ဃံပိာ်လိမိန့ၣ် အိၣ်ဒ်သိးလၢပကိးဝဲဒၣ်စလဲၣ် မီခးလၢအဖီၣ်န့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ အဝဲအံၤလၢ very special မူတကိးသ့ၣ် ဒီးအဃိဒ်သိးပတဲန့ၣ် မ့ၢ်လၢ တၢ်ဒိးထီၣ်လံဘျီဒ်န့ၣ် တၢ်မ့ၢ်တခးဒံးဘၣ်ဒီးဒိးထီၣ် ကဲပမ့ၢ်ကွၢ်ခဲခဲန့ၣ် တမ့ၢ်လၢအဝဲသ့ၣ်ကခးလိာ်သးလၢ nuclear ဘၣ်မနုၤလၢဘၣ်လဲၤဒိးထီၣ်ပၠးလဲၣ်ဒီး အဝဲသ့ၣ်တဒိးကြီကြီဘၣ် အတယူၤပၠးဝဲညီကြီကြီဘၣ် လီၤဆီဒၣ်တၢ် Russia န့ၣ် တဲဝဲဒၣ် အဝဲသ့ၣ်န့ၣ် တဲဝဲဒၣ် ခီဖျိန့ၣ် မ့ၢ်တဲယူၤပၠးမ့ၢ်နီၤ ယူၤပၠးဝဲဒၣ်ဒီးဒိးဝဲဒၣ်န့ၣ် လၢအပူၤကွံာ် ခီပညီလၢအစဲးခံကတၢၢ်န့ၣ် 2012, sorry 2010, ဖဲန့ၣ် 2010 န့ၣ် အဝဲယူၤပၠးဝဲဒၣ်တဘျီ, ဒီးဒ်သိးပတဲန့ၣ် မ့ၢ်ယူၤထီၣ်န့ၣ် အကိာ်ပူၤန့ၣ် အိၣ်ဝဲဒၣ်ဒီး VIP ဒ်သိးလၢပဒိၣ်ပပှၢ်ခိၣ်နၢ်လၢအရ့ဒိၣ်သ့ၣ်တဖၣ်န့ၣ်ဒီး တုၤလၢအဝဲသ့ၣ်မ့ၢ်ဝဲနုာ်ဝဲဒၣ်လၢကဘီယူၤတဘ့ၣ်အပူၤလံဘျီဒ်န့ၣ် မ့ၢ်အတဲတၢ်မနုၤအတဲတၢ်မတၤ, မ့ၢ်အဝံတၢ်မနုၤဝံကၠီ တၢ်နာ်က့ အတမ့ၢ်ကဘီယူၤလၢအတီတၢ်စုတၢ်ဝဲၤဘၣ်နီၤ အဝဲလဲၤကၠီၣ်လီၤဆူ Tehran န့ၣ် အတမ့ၢ်ဝဲဒၣ်လၢအလဲၤတီဝဲဒၣ်တၢ်စုတၢ်ဝဲၤဘၣ်. သနာ်က့အကလဲၤကၠီၣ်ဝဲဒၣ်တၢ်လၢအဂ့ၤဒိၣ်န့ၢ်ဝဲဒၣ်တၢ်စုတၢ်ဝဲၤဘၣ်ဃး ပတဲဝဲဒၣ်တၢ်ခူသူၣ် intelligence လၢကလဲၤဟ့ၣ်ဝဲဒၣ် Russia, sorry ကလဲၤဟ့ၣ်ဝဲဒၣ် Iran ဒီး Iran နာ်က့န့ၣ် ကဟ့ၣ်လီၤအီၤဖဲဖဲန့ၣ် တၢ်မနုၤတၢ်မတၤ ဘၣ်မနုၤဃိလဲၣ် Iran နာ်က့န့ၣ် အဝဲဒုးတၢ်ခဲခဲဒီး အမဲရကၤမ့ၢ်ဧါ ဒ်သိးပထံၣ်အသိးန့ၣ် ဒီးအဝဲ န့ၢ်ဘၣ်တၢ်ဂ့ၢ်တၢ်ကျိၤမနုၤမတၤလဲၣ် အဝဲကဟ့ၣ်လီၤဝဲဒၣ်လၢ ကဟ့ၣ်လီၤဝဲစ့ၢ်ကီးဝဲဒၣ်ဒီး Russia ဒီးကဲမ့ၢ်ဝံၤန့ၣ် ဒ်သိးပတဲန့ၣ် အဝဲယူၤထီၣ်ကဒီးဘျီဒ်န့ၣ် အဝဲအံၤတၢ်တဘ့ၣ်န့ၣ် Russia တၢ်နီၤ ကဲအဝဲသ့ၣ်ယူၤထီၣ်ကဒီးဘျီဒ်န့ၣ် လဲၤကဒီးဝဲဒၣ်လၢပံၤက့ ဒီးလဲၤလၢပံၤက့န့ၣ် လဲၤမၤဒီးတၢ်မနုၤလဲၣ် ဒ်သိးပတဲခဲခဲအံၤန့ၣ် Iran န့ၣ် အတအိၣ် alone ဘၣ် မ့ၢ်ဝဲသ့ၣ် Iran န့ၣ် အတအိၣ်တဂၤဘၣ် အဃိန့ၣ် အကလုၢ်ဆူၣ်မး ဒီး ပမ့ၢ်တဲန့ၣ်ဟီဒုး တရူးန့ၣ် အဝဲအတၢ်ဖျဲအိၣ်ဝဲဒၣ်လၢ Taiwan မ့ၢ်ဧါ တရူးန့ၣ် အတၢ်ဖျဲအိၣ်ဝဲဒၣ်ဒီး Taiwan အဃိန့ၣ် တရူးဟီဒ်န့ၣ် အတ get used to အတမၤလိမၤလဲၤခီဖျိဘၣ်ဒီး နၢ်ပၢၢ်ဝဲဒၣ်ဘၣ်ဃးအမဲရကၤတၢ်စုတၢ်ဝဲၤနီတမံၤဘၣ်. ဒီး တရူးမ့ၢ်ဘၣ်ဒုးဝဲဒၣ်ဒီး Taiwan မ့ၢ်ဂ့ၤ, ဒီးခဲကဲတရူးဒီးဖုၣ်ခီၣ်မ့ၢ်ဂ့ၤန့ၣ်, ဒီး Taiwan မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အါတက့ၢ်တၢ်စုတၢ်ဝဲၤလၢအဃၢတၢ်ဒီသဒၢကဘီယူၤသ့ၣ်တဖၣ်န့ၣ် အမဲရကၤတၢ်လီၤ. အဃိသတးန့ၣ် ပှၤသၢဂၤ ပကတဲမးလၢပှၤသၢဂၤမ့ၢ်နီၤ တၢ်သၢဂၤအံၤ Iran တရူး ဒီး Russia အဝဲဟ့ၣ်နီၤဟ့ၣ်ခီလိာ်သးတၢ်ဂ့ၢ်တၢ်ကျိၤ စံးတၢ်န့ၣ်ဒီး တၢ်လၢနသ့ၣ်ညါန့ၣ် နဟ့ၣ်ယၤ, ဒီးတၢ်လၢယသ့ၣ်ညါန့ၣ် ယဟ့ၣ်နၤ, နဆိတရူးတဘၣ်သးသ့ၣ်ညါ, တရူးဘၣ်သးသ့ၣ်ညါကသံလီၤ. အဝဲလဲၤဆူမဲာ်ညါတရူးန့ၣ် မ့ၢ်ဘၣ်ဒုးဝဲဒၣ်ဒီးဖုခီၣ်မ့ၢ်ဂ့ၤ အမ့ၢ်ဘၣ်ဒုးဝဲဒၣ်ဒီး Taiwan မ့ၢ်ဂ့ၤန့ၣ် အမ့ၢ်တသ့ၣ်ညါဆိဝဲဒၣ်အမဲရကၤတၢ်စုတၢ်ကဝဲၤအတၢ်ဟူးတၢ်ဂဲၤအလဲၤက့ၤနီတမံၤနီတခါဘၣ်န့ၣ် အတညီဘၣ်. အဆိကတၢၢ်ပှၤလၢအသ့ၣ်ညါဆိကတၢၢ်န့ၣ် Putin ခီဖျိသးလၢအဒုးတၢ်ဒီး Ukraine ဒီး Ukraine တၢ်စုတၢ်ကဝဲၤလၢအပူၤကွံာ်န့ၣ် သူအမဲရကၤတၢ်လဲၤလီၤ. အဃိန့ၣ် မ့ၢ်ဘၣ်ဒီသဒၢ မ့ၢ်ဘၣ်ခး မ့ၢ်ဘၣ် target ဘၣ်မၤကဲလဲၣ်န့ၣ် အဝဲသ့ၣ်ညါဝဲ ဒီးလဲၤဟ့ၣ်နီၤလီၤကဒီးဝဲဒၣ် Iran ဘၣ်မနုၤဃိလဲၣ် ခဲကဲ Iran န့ၣ် အဒုးလိာ်သးဒီးအံၣ်စရ့လးဒီးအမဲရကၤနာ်က့န့ၣ် ခံဝီလံ ဒုးဖးဒိၣ်လၢပကိးဝဲဒၣ် Midnight Hammer မ့ၢ်ဂ့ၤ Epic Fury မ့ၢ်ဂ့ၤ ဟဲက့ၤစးထီၣ်ဒီးခဲအံၤသီတဝီ ဒီးဒုးဒုးဒုးဝဲတဘျုးဝီလၢသနာ်က့ မ့တမ့ၢ်လၢအ intelligence ဂ့ၤဘၣ်န့ၣ် အမၤဝဲတပ့ၢ်ဘၣ် Iran န့ၣ် ဒီးအံၣ်စရ့လးတၢ်စုတၢ်ကဝဲၤန့ၣ် အမဲရကၤတၢ်လီၤ. အမဲရကၤဒုးတၢ်ခဲကဲနာ်က့န့ၣ် အဝဲ Iran နာ်က့န့ၣ် အကစၢ်တၢ်စုတၢ်ကဝဲၤအဂ့ၤလဲၣ်လဲၣ်လီၤ. ဒီးကဲဒ်သိးပတဲန့ၣ် တၢ်လၢ Russia သ့ၣ်ညါဝဲဆိ ယနဘၣ်ဒီသဒၢသးကဲလဲၣ်, နဘၣ်အိၣ်ခိးလီၤခိၣ်ကဲလဲၣ်, နဘၣ်မၤကဲလဲၣ်, မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အဝဲလဲၤတဲဘၣ်အါထီၣ်ကဒီးဝဲဒၣ်န့ၣ် Iran တဲခူသူၣ်လိာ်သးလၢကဘီယူၤတဘ့ၣ်န့ၣ်အပူၤန့ၣ် အတလံတထူၣ်ဖျဲးနီတပူၤဘၣ်မ့ၢ်နီၤ. အဝဲအံၤလၢ ခီပညီန့ၣ် ယတၢ်အိၣ်ဒီးဟ့ၣ်အီၤနၤ နတၢ်အိၣ်န့ၣ်ဟ့ၣ်အီၤယၤ, အဝဲအံၤလၢပှၤအဲၣ်လိာ်ကွံလိာ်ပှၤသးအမူကီၢ်သ့ၣ် ပှၤတဟ့ၣ်ကကြၢးဘၣ်တၢ်သ့ၣ်တဖၣ်အံၤနီၤ ပှၤမ့ၢ်တစ့ၣ်ဝင်စား ပှၤမ့ၢ်တခဲန့ၣ် ပှၤတမၤလီၤပှၤတၢ်ဆါကတီၢ်ဘၣ်. အဃိသတးန့ၣ်ဒီး လၢတၢ်ဂ့ၢ်ကဲအံၤအဖီခိၣ်န့ၣ်နီၤ ဒီးနဆိကမိၣ်န့ၣ် နကဟ့ၣ်ခူသူၣ်လိာ်သးထဲ Iran ဒီး Russia ခံဂၤတသ့ဘၣ်. ဒီးအဝဲသ့ၣ်မ့မ့ၢ်ထဲခံဂၤဝံၤလၢန့ၣ် အဝဲ Doomsday plane Russia အကဘီယူၤတဘ့ၣ်န့ၣ် ကၠီၣ်လီၤဖဲန့ၣ်ဝံၤန့ၣ် ကဟဲက့ၤ direct လၢ Russia ကီၢ်လီၤ နာ်က့တဟဲက့ၤဘၣ်နီၤ. လဲၤကဒီးဝဲဒၣ်စီၤတရူးကီၢ် အဝဲအံၤတမ့ၢ်တၢ်ဆံးဆံးဖိလၢပတဲန့ၢ်လိာ်သးဒ်သိးပကနၣ် မုၢ်နၢ်တမ့ၢ်ဘၣ်. ဒီးတၢ်တခါန့ၣ် အကဲဝဲဒၣ် signal အကဲဝဲဒၣ်တၢ် sign တၢ်ပနီၣ်လၢ message တခါခါလၢ ပှၤတရၢအံၤန့ၣ် အကူၣ်ဒၣ်မနုၤလဲၣ်နီၤ. အတလဲၤဒိး နဆိကမိၣ် အဝဲသ့ၣ်မ့ၢ်လဲၤဒိးဝဲဒၣ်ကဘီယူၤယိယိသ့ လၢအကဲပှၤခိၣ်ပှၤနၢ်ပဒိၣ်အိၣ်ဘၣ်ကဘီယူၤသ့န့ၣ် မ့ၢ်သးဒိးဝဲယိယိလဲၤဒိးသ့ အတလဲၤဒိးဘၣ် အဘၣ် ဘၣ်မနုၤဃိလၢအဘၣ်လဲၤဒိးဝဲဒၣ်လၢကဘီယူၤတကလုာ်အံၤလဲၣ်န့ၣ် အတၢ်ပညိၣ်ဖးဒိၣ် တၢ်ကူၣ်တၢ်လဲၤကအိၣ်ဖးဒိၣ် ကဲဘျီဒ်န့ၣ် လဲၤတုၤဝဲဒၣ်လၢ ပံၤက့န့ၣ် တဲဝဲဒၣ်ကဲအံၤနီၤ Iran မ့ၢ်ဂ့ၤ Russia မ့ၢ်ဂ့ၤန့ၣ် ခဲခဲအဝဲသ့ၣ်စးထီၣ်ဟ့ၣ်နီၤဟ့ၣ်ခီဝဲဒၣ် ဘၣ်ဃးဒီး အမဲရကၤတၢ်စုတၢ်ကဝဲၤလၢအဟဲခးတၢ် ဟဲသူဘၣ်ဝဲဒီး Ukraine တၢ်ဒုးလၢ Russia မၤလိန့ၢ် ဟဲသူဝဲဒၣ်လၢ Iran တၢ်ဒုးလၢ Iran မၤလိန့ၢ် Iran တသ့ၣ်ညါသ့ၣ်တဖၣ်န့ၣ်န့ၣ် Russia တဲဘၣ်အီၤ ဒီး Russia တသ့ၣ်ညါဘၣ်သ့ၣ်တဖၣ်န့ၣ် Iran တဲဘၣ်အီၤ ဒီးမၤလဲၤမၤက့ၤတၢ်ခံဂၤသ့ၣ်ညါတၢ်န့ၣ် လဲၤနီၤလီၤန့ၢ်ကဒီးဝဲဒၣ်လၢတရူး ဘၣ်မနုၤလဲၣ်ဆူမဲာ်ညါတရူးကဒုး Taiwan Xi Jinping တဲဝဲဒၣ်မ့ၢ်မးလီၤနီၤ Taiwan ယတဲနၤလၢအမုာ် ယတဲနၤလၢကပုာ် ယကွဲမုာ်နၤ ဟဲက့ၤ ကီၢ်မိၢ်ပှၢ် နာ်က့နတမၤဘၣ် နတမၤဘၣ်ဆိနီၤ ဒ်လဲၣ်ဒ်လဲၣ်န့ၣ် Xi Jinping န့ၣ် အသးနာ်က့ပှၢ်တၢ်လံက့ ဖဲလၢအဝဲပၢတၢ်ကိၤန့ၣ် အအဲၣ်ဒိးဟံးက့ၤဝဲဒၣ် Taiwan တုၤလၢအန့ၣ်လီၤ. အဃိန့ၣ် တဲလၢကပုာ် မ့ၢ်တန့ၢ်ဘၣ်ဒီး ဘၣ်ဒုးလီၤ ဒ်သိးပတဲန့ၣ် မ့ၢ်ဘၣ်ဒုးန့ၣ် အဝဲန့ၣ်ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အမဲရကၤတၢ်စုတၢ်ကဝဲၤလီၤ. အဃိန့ၣ် ခဲခဲန့ၣ် အဝဲကမၤလိန့ၢ်ဝဲဒၣ်လံ ပမ့ၢ်တဲဘၣ်ဃးလၢတၢ်စုတၢ်ကဝဲၤ technology ဟီဒုန့ၣ် တၢ်ခူသူၣ်သ့ၣ်တဖၣ် အကီဒိၣ်မး ပကတဲညီလၢမးလၢတၢ်စုတၢ်ကဝဲၤလၢအမဲရကၤ တၢ်စုတၢ်ကဝဲၤအဃၢၤသ့ၣ်တဖၣ် တၢ်ခူသူၣ်မနုၤမတၤလၢ ကသ့ၣ်ညါဆိဝဲဒၣ်န့ၣ် ခဲခဲအဝဲအ friend ခံဂၤအံၤန့ၣ် လဲၤနီၤလီၤန့ၢ်အီၤလံ. အဃိန့ၣ် နကတီၤဆိနသးပာ်စၢၤ လၢတၢ်ဂ့ၢ်သ့ၣ်တဖၣ်အံၤ နကဘၣ်အိၣ်ခိးဆိဝဲဒၣ်ကဲအံၤ နမ့ၢ်သးဒုးဝဲဒၣ် Taiwan န့ၣ် နကတိၤဝဲဒၣ်လၢတၢ်စုတၢ်ကဝဲၤသ့ၣ်တဖၣ်အံၤ တၢ်စုဝဲဒၣ်န့ၣ် အကဲအကဲအဝံၣ်ဖှဲး ဖဲဖဲလဲၣ် အတၢ်ဂံၢ်စၢ်အိၣ်ဖဲလဲၣ် တၢ်ဂံၢ်ဆူၣ်ဖဲလဲၣ် အဃိန့ၣ် နကဘၣ်အိၣ်ကတီၤဆိ နကဘၣ်ဒီသဒၢ နကဘၣ်တ့ထီၣ်ဆိမတၤလဲၣ် အဝဲအံၤလၢစးထီၣ်ဝဲဒၣ်လံနီၤ တဂၤဂၤလၢဖှဲးစံလီၤ မုၢ်ကီၢ်သ့ၣ် ဒီးအဝဲအံၤတၢ်ဟူးတၢ်ဂဲၤလၢတၢ်ဒုးတၢ်ယၤနီၤ ထံရူၢ်ကီၢ်သဲးဒုးမ့ၢ်က့ၤ ကဘၣ်ဃးလၢတၢ် ကီၢ်ခံဘ့ၣ်သၢဘ့ၣ် လၢအိၣ်သကိးလိာ်သးတဲဝဲဒၣ်ထံရူၢ်ကီၢ်သဲးဒီးကတဲာ်ကတီၤသးလၢ တဂၤဂၤတၢ်ဒုးလၢခါဆူမဲာ်ညါမ့ၢ်နီၤ ဒီးကဲ ဒ်သိးလၢပတဲန့ၢ်လိာ်သးအသိးန့ၣ် နဆိကမိၣ်လၢ ဖုခီၣ်န့ၣ် အတဲဝဲဒၣ်ဝံၤလံ တရူးမ့ၢ်ဆိကမိၣ်ဝဲဒၣ်လၢကဟဲဒုးဝဲဒၣ် Taiwan န့ၣ် ယကဖုလီၤလီၤ. ဖုခီၣ်မုၣ်ဂၤန့ၣ် တဲဝဲမ့ၢ်မးလီၤ ဒူမး ဒီးပတဲန့ၣ် ထးခါအံၤဆံးဂၤန့ၣ် ဒီးတရူးတဲလဲၤဘၣ်ဃးနၤက အဘၣ်ဃးယၤဝဲ နသုမ့ၢ်ဒုးလိာ်သးတၢ်လီၢ်ဖဲ နကွၢ်လၢယကိးတွံၢ်လဲၤလိာ်သးဘူးတုၤဝဲဒၣ်လၢ Taiwan အတကဘၣ်ဒိစံးပှၤယဲလီၤ ဒ်သိးဘၣ်ဒိယၤလီၤ အဃိန့ၣ် ယကဖုလီၤလီၤ အဝဲလၢ သိးတဲတၢ်ဒီသိၣ်ဒီမုာ်လၢဖုခီၣ်ဒီး Taiwan တကဲန့ၣ် အဃံးထီၣ် ဒီးအဝဲမ့မ့ၢ်ဒ်န့ၣ်သၢပျီဒီး တရူးဝဲဒၣ် မ့ၢ်ဘၣ်အမ့ၢ်သးကဒုးဝဲဒၣ်ဒီး Taiwan န့ၣ် အတဒုးကဒီး Taiwan တဂၤဘၣ်နီၤ မ့ၢ် Taiwan အသိၣ်အမုာ်ဖဲလဲၣ်ဒီးကဖုလီၤဒီးလဲၣ် မ့ၢ်ဖုခီၣ်ဒီးတဲဝဲဒၣ်သးကဖုလီၤယၤ ကဲန့ၣ်မ့ၢ်န့ၣ် ဒီးလၢအမဲရကၤကဒီးမ့ၢ် ဒ်သိးပတဲန့ၣ် အမဲရကၤနာ်က့န့ၣ် အ policy လၢ တၢ်ဒီသဒၢ Taiwan န့ၣ် န့ၣ် ရှဲရှဲတရှဲရှဲနီၤ ကဒုးစၢၤယၤဒီးတမ့ၢ်ယဲဘၣ် တဒုးစၢၤယၤတမ့ၢ်ယဲဘၣ် ကပာ်တ့ၢ်ယၤဒီးတမ့ၢ်ယဲဘၣ် သနာ်က့တၢ်လၢအဖျါရှဲရှဲတခါန့ၣ် ဆွံလီၤန့ၢ်ဝဲဒၣ် Taiwan န့ၣ် တၢ်စုတၢ်ကဝဲၤလဲၣ်ကိၢ်လီၤ မ့ၢ်ကဘီယူၤအမ့ၢ် defense အမျိာ်နီၤ Taiwan န့ၣ် ကွၢ်ကိးဖိတပဲလီၤနီၤ နာ်က့အမဲရကၤတၢ်စုတၢ်ကဝဲၤလၢအဃၢလၢအဂ့ၤသ့ၣ်တဖၣ်န့ၣ်လၢ ပှၤထံဂၤကီၢ်ဂၤလၢဃ့ပှ့ၤတန့ၢ်ဘၣ်န့ၣ် အမဲရကၤလဲၤပဲလီၤန့ၢ်အပှ့ၤပှ့ၤဖဲကိးတဘ့ၣ်န့ၣ် အဖီခိၣ်န့ၣ် လၢတၢ်ဒီသဒၢအသးလၢဆူမဲာ်ညါ လၢ တရူးမ့ၢ်တၢ်လဲၤကဝီၤမ့ၢ်ဂ့ၤ လဲၤခးမ့ၢ်ဂ့ၤမ့ၢ်နီၤ, အဝဲလၢပတဲဘၣ်န့ၣ်လီၤ သးသမူကီၢ်သ့ၣ် တၢ်ပိာ်ထွဲဘၣ်ဃးဝဲဒၣ်လၢကဘီယူၤ Doomsday Plane ကဘီယူၤလၢ Doomsday ဟီၣ်ခိၣ်အစိၤကတၢၢ်ကဘီယူၤတဘ့ၣ်အံၤ, အဃိန့ၣ် သမူကီၢ်သ့ၣ် ပှၤတရၢအံၤမၤတၢ်မနုၤလဲၣ် အဒိနီၤ ခဲခဲအံၤ ကီၢ်ခိၣ် Donald Trump အပၢဝဲဒၣ်အမဲရကၤမ့ၢ်ဧါ, အဝဲဒီးအ family တဒူၣ်န့ၣ်ဒီး အတၢ်ကပူၤဖျဲးဒၣ်အီၤ, အဃိန့ၣ်န့ၣ် ကဲပှၤထံဒိၣ်ကီၢ်လဲၢ်တဘ့ၣ်ဒီးတဘ့ၣ် မ့ၢ်မၤသံမၤဝီလိာ်သး မၤဟးဂီၤလိာ်သးန့ၣ် ခဲကအုန့ၣ် က့ၤကွၢ်ဒီးလၢ Russia တခီပၤနာ်က့န့ၣ် ပှၤလၢအမ့ၢ်ဒိးထီၣ်ဘၣ်ကဘီယူၤန့ၣ် ကအိၣ်ဒၣ်ပှၤ VIP တရၢန့ၣ်လီၤ. အဝဲပူၤန့ၣ် ပျးဝဲဒၣ်ဖဲတစဲးန့ၣ် မ့ၢ်သုကွၢ်ဝဲဒၣ်မ့ၢ်နီၤ, နာ်က့တၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢတၢ်ခူသူၣ်တမ့ၢ်လၢ အဝဲသ့ၣ် leak ဝဲဒၣ် information မး, သနာ်က့အိၣ်ဒၣ်လၢပှၤခးတယာ်ဒီးပှၤတဲဝဲဒၣ်လၢအပူၤန့ၣ် မတၤဒိၣ်မတၤဒိၣ်ဘၣ်မနုၤဃိလဲၣ်တၢ်, ပမ့ၢ်တဲလၢ special လၢမုၢ်တနံၤလၢဟီၣ်ခိၣ်တဘ့ၣ်န့ၣ် လီၤပှီၤဝဲဒၣ်လၢ nuclear န့ၣ် ပှၤလၢအထီၣ်ဝဲဒၣ်လၢကဘီယူၤတဘ့ၣ်အပူၤမးဒီးအပူၤဖျဲးလီၤမ့ၢ်ဧါ, အဃိန့ၣ် ကဘီယူၤတဘ့ၣ်အဂ့ၤထဲလဲၣ်ဒီး ပတလိၣ်တဲလၢလၢအဂ့ၢ်လၢၤဘၣ် ကဆဲးကျိးဆဲးကျၢလိာ်သး လၢအဝဲဟီၣ်ခိၣ်န့ၣ် သ့ခဲလၢာ်ခဲဆ့အဂီၢ်န့ၣ် တၢ်ပူၤန့ၣ် တၢ်အိၣ်လၢအိၣ်ပှဲၤလီၤမ့ၢ်နီၤ, အဝဲအံၤလၢ in case လၢမုၢ်တနံၤ မုၢ်တနံၤ ကီၢ်တဘ့ၣ်ဒီးတဘ့ၣ်မ့ၢ်သးခးလိာ်သးလၢ nuclear အစးထီၣ်သးလၢ Soviet ကၠိန့ၣ် မုၢ်ကီၢ်သ့ၣ်နီၤ Russia နာ်က့န့ၣ် အခီၣ်တဃာ်အိၣ်ပာ်ဝဲဒၣ်လၢ Soviet န့ၣ်လီၤ. ဘၣ်မနုၤဃိလဲၣ်လၢ နတ့ nuclear ယတ့ nuclear နီၤ, နတ့ထီၣ်စဲးမရ့ခး nuclear ယတ့ထီၣ်စဲးမရ့ခး nuclear နပြၢယပြၢ ဒီးလၢကခးလိာ်သးကဲ, နမ့ၢ်ကခးယၤက့ ယဘၣ်အိၣ်ကတီၤဆိယသး, ယဲဟီဒီးယမ့ၢ်ခးနၤ နကဘၣ်အိၣ်ကတီၤဆိသးနီၤ. အဃိန့ၣ်န့ၣ် လၢလီၢ်ခံကတၢၢ်ဒီး တမ့ၢ်အထြီၣ်ပှၤညီအါက့ဘၣ်နီၤ, ပှၤလၢအကဒိးဘၣ်န့ၣ် မ့ၢ်ဒၣ်လၢ ကီၢ်ခိၣ်ကီၢ်နၢ်အဖိအလံၤတရၢန့ၣ်လီၤ, ပှၤ VIP တရၢလၢ ပှၤကဟ့ၣ်အီၤတၢ်ခွဲးတၢ်ယာ်လၢကဒိးဘၣ်ဝဲဒၣ်လီၤမ့ၢ်နီၤ. အဝဲန့ၣ်တခါ လၢပတဲဘၣ်န့ၣ်လိာ်သး တၢ်ပိာ်ထွဲလၢကဘီယူၤတဘ့ၣ်န့ၣ်လီၤ. ဒီးပတဲန့ၣ်နီၤ အဝဲ Russia ဒီးတယူၤဝဲလၢဘၣ်ဖးယံာ်လံ, ဟဲက့ၤယူၤပၠးထီၣ်က့ မ့ၢ်အဲၣ်ဒိးဟ့ၣ်မတၤဒု message လဲၣ် အဃိန့ၣ်န့ၣ် ပမ့ၢ်က့ၤကွၢ်က့ၤန့ၣ် သမူသကိးသ့ၣ် Russia ဒီး အမဲရကၤ လၢ Joe Biden ပၢတၢ်ကၠိန့ၣ် မ့ၢ် Russia ဒု no လီၤ, မ့ၢ်အမဲရကၤဒု တဲဝဲဒၣ်လၢ Russia ဒု မ့ၢ်ဝဲဒၣ်ဒုၣ်ဒါလီၤ. သနာ်က့မ့ၢ်ဟဲထီၣ်ဝဲဒၣ်လၢကီၢ်ခိၣ် Donald Trump အကၠိကဲဘျီဒု ဒုၣ်ဒါဒီးတမ့ၢ်က့ဘၣ် တဒုၣ်ဒါတမ့ၢ်က့ဘၣ်နီၤ friend တက့ၢ်က့ၢ် တ friend တက့ၢ်က့ၢ် မၤဒံးမၤဒါဆီၣ်ကလဲၤအီၤ Putin န့ၣ် အတန့ၢ်ဘၣ်. နကွၢ်န့ၢ်တန့ၢ်ခဲခဲအံၤ လၢ Iran အတၢ်ဒုးန့ၣ် Russia တအဲၣ်ဒိးဝဲဒၣ်လၢ Iran န့ၣ် ကဘၣ်အိၣ်တဂၤဘၣ်. ဒီး Russia တအဲၣ်ဒိးစ့ၢ်ကီးဝဲဒၣ်လၢ Iran န့ၣ် အကဘၣ်ဆူစ့ၢ်ကီးဘၣ်. အဃိန့ၣ် လဲၤဆွံလီၤန့ၢ်ဝဲဒၣ် vitamin ဖိမတၤဖိ ဒ်သိးပတဲအီၤလၢညီလၢပကနၢ်ပၢၢ်မ့ၢ်နီၤ, မ့မ့ၢ်လၢတခဲဝဲဘၣ်ဒီး အမ့ၢ် မ့ၢ်တအဲၣ်ဒိးမၤစ့ၢ်ကီးဝဲဒၣ် အမဲရကၤဘၣ်န့ၣ်န့ၣ် တမ့ၢ်လၢအကစ့ၢ်ကီး Iran ဘၣ်. တမ့ၢ်ထဲ Iran နာ်က့ တမ့ၢ်လၢအမၤဘျုးမၤဖှိၣ်ဝဲဒၣ် Russia န့ၣ် န့ၢ်ဝဲဒၣ် ဒီဒူၣ်ဒီထၢထဲန့ၣ်ညါဘၣ်. ဘၣ်မနုၤဃိ Iran ဒၣ်ကီၢ်အဖှိၣ်အီၤစံးဝဲယဲတဂ့ၤတၢ်တဂ့ၤ အအိၣ်ဒၣ်ထဲပှၤဘၣ်မၤစၢၤအီၤလဲၤလိၤလီၤအသိၣ်မှံၤဒ်သိးတရူးမ့ၢ်ဂ့ၤ Russia မ့ၢ်ဂ့ၤမ့ၢ်နီၤ. သနာ်က့န့ၣ် တၢ်လီၢ်ခံန့ၣ် တၢ်လၢအဝဲတရူးမၤဝဲဒၣ်သ့ ဒီးတၢ်လၢ Russia မၤဝဲဒၣ်သ့န့ၣ် at least ယကသူအီၤဝဲဒၣ် အဝဲဒၣ် Iran ခဲခဲအံၤ အဝဲဒုးတၢ်ဒီးအမဲရကၤမ့ၢ်ယါအဃိန့ၣ် အမဲရကၤဂံၢ်ကစၢ်လၢအမဲရကၤ အဃိန့ၣ် ဆီၣ်န့ၢ်ဝဲဒၣ် Iran ခဲန့ၣ်လၢခးတံၢ်တံၢ် နဘၣ်ခးက့အံၤ ယဟ့ၣ်နၤတၢ်ဂ့ၢ်တၢ်ကျိၤ ယတခးဘၣ် နာ်က့န့ၣ်နခးအံၤ မၤလီၤဖဲအံၤ မနုၤမတၤကဲန့ၣ်မ့ၢ်မ့ၢ်နီၤ. အဝဲအံၤလၢတမူတကိးသ့ၣ်နီၤ တၢ်ပိာ်ထွဲဝဲဒၣ်လၢကဘီယူၤတဘ့ၣ်န့ၣ် အတၢ်လဲၤကၠီၣ်လီၤလၢ Tehran တၢ်ဂ့ၢ် ဒီးလဲၤကဒီးဝဲဒၣ်ဆူတရူးကီၢ်ပံၤက့လီၤ လဲၤထံၣ်လိာ်အသးဖဲဖဲန့ၣ်လီၤ. အဝဲအံၤလၢပှၤ expert ပှၤနုာ်ပံနၢ်ပၢၢ်သ့ၣ်တဖၣ်န့ၣ် တဲဝဲဒၣ်ကဲန့ၣ်လီၤ. ဒီးခဲခဲဒီးပနာ်ဝဲဒၣ်လၢ တရူးတဆိကမိၣ်ပာ်သးဝဲဒၣ်လၢကန့ၢ်ဘၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်ဒီး လၢဆၢကတီၢ်တုၤဃီၤဝဲဒၣ်ခဲအံၤနီၤ န့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး တၢ်ကဘၣ်အိၣ်ခိးသဂၢၢ်ဝဲဒၣ်အမဲရကၤတၢ်စုတၢ်ဝဲၤကျဲကဲလဲၣ်, ဒီးယကဘၣ်တ့ပာ်တၢ်မနုၤလဲၣ်, ယကထီဒါကန့ၢ်အဂီၢ် ယဂံၢ်ဆူၣ်န့ၢ်အီၤအဂီၢ်န့ၣ် မနုၤမတၤသ့ၣ်တဖၣ်န့ၣ်ဒီး တရူးဒုးစးထီၣ်န့ၢ်ဘၣ်ဒဲးလံဒီး အဝဲကစးထီၣ်မၤတၢ်မနုၤလဲၣ်ဒီး ကအိၣ်ဝဲဒၣ်လၢအစုပူၤန့ၣ်လီၤ. ကဲစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ.